သူၣ်သးဖှံကိးဂၤဒဲး. တနံၤညါယဟဲအိၣ်လၢ ပီၣ်လဲၣ်နံၤ လၢတၢ်ချၢန့ၣ်, ဒီး ယအဲၣ်ဒိးဟဲတဲအီၤဒ်န့ၣ် ယတတဲဘၣ် video ဘၣ်န့ၣ် ဖးယံာ်လံ. ဒီးပကွၢ်က့ၤတၢ်ဂ့ၢ်တၢ်ကျိၤတခါတခါဒီး မ့ၢ်ပကဘၣ်တဲအီၤဒ်လဲၣ်ဒီး တပီၢ်လိာ်သးဒီးသရၣ်ဒီး အဆင်တပြေနီတထံၣ်ဘၣ်. ဒီးတဘျီတခီၣ်ဒီး ပကစၢ်ပရံးသးအိၣ်တနီၤယ့ၣ် လၢပကျိာ်ပကျါဒၣ်ဝဲဒီး ဆၢနၢ်ဟူဝဲယ့ၣ်, မ့ၢ်ဒံးကိးဒံးအတၢ်ကစီၣ်တဟးနီတမံၤလဲၣ်နီၤ. ဒီးတၢ်ကစီၣ်န့ၣ်အီၤဒုန့ၣ် ပတ focus ဒ်သိးတၢ်ကစီၣ်တခါတခါဘၣ်, focus လၢအကဲဝဲဒၣ်လၢ တၢ်စံၣ်စိၤတဲစိၤဒီးတၢ်ပူၤကွံာ်သ့ၣ်တဖၣ်ဒီး ပှၤသ့ၣ်တဖၣ်န့ၣ် အမၤတ့ၢ်မတၤလဲၣ်ဒီး ပဃုထံၣ်အပှၤတနီၤနီၤအတၢ်ဂ့ၤတၢ်ဝါ အတၢ်ဖံးတၢ်မၤ အတၢ်လဲၤခီဖျိသ့ၣ်တဖၣ် ဒီးဘၣ်ဃးလၢတၢ်ဘၣ်ဆၢတဲစိၤတဲစိၤတၢ်လဲၤကျဲ ဒီးခိၣ်နၢ်တနီၤနီၤလၢပသ့ၣ်ညါ ဒီးပှၤသူၣ်ဖိသံၣ်ဖိတနီၤနီၤလၢပသ့ၣ်ညါ ဒ်သိးအဝဲသ့ၣ် အတၢ်ဖံးတၢ်မၤလၢအပူၤကွံာ်သ့ၣ်တဖၣ်န့ၣ် ပှၤတနီၤနီၤကသ့ၣ်ညါဘၣ်ဂီၢ်နီၤ ပတဲပၠးကယဲၢ်န့ၣ်. ဒီးပက့ၤကွၢ်ခဲအံၤစ့ၢ်ကီးလၢ ထံကီၢ်လၢပဟဲအိၣ်တဘ့ၣ်ခီန့ၣ် အတဘၣ်ကွၢ်ဆၢၣ်မဲာ်ဒီး ပကတဲလၢမူခိၣ်ကလံၤသီၣ်ဂီၤ ကလံၤမုၢ်ဟဲလီၤဘီလီၤမုၢ်တအိၣ်ဘၣ်ဒီး ဟီၣ်ခိၣ်ဟိးတအိၣ်အဃိန့ၣ် ပကွၢ်ဒီးပအိၣ်ဘၣ်မုာ်မုာ်ခုၣ်ခုၣ်လီၤ. ဒီးပက့ၤကွၢ်က့ၤလၢထံလီၢ်ကီၢ်ပူၤခီမး တၢ်အိၣ်သးန့ၣ် အလီၤသးအုးဒိၣ်မးနီၤ ခီဖျိလၢ ပကွၢ်က့ၤဝဲဒၣ် ပှၤကညီတကလုာ်အဝဲဒုးဒီး ပကတဲလၢပယီၤ လၢမုၢ်ဆ့ၣ်မီၤလၢပတဲနၢ်ပၢၢ်န့ၣ် ဘၣ်ဆၣ်သနာ်က့ပယီၤန့ၣ် တမ့ၢ်ဝဲဒၣ်လၢပယီၤလၢ ပယီၤခဲလၢာ်ဘၣ် ပတဲသ့မးလၢပယီၤသုးလၢအဘၣ်သးဒိၣ်စိ ပယီၤကလုာ် မီၤစိရိၤလၢအဘၣ်သးဒိၣ်စိဒီးဟဲပၢပှၤကညီဖိသ့ၣ်တဖၣ်ဒီး ပကွၢ်ဒီးဟဲပၢဝဲ ဟဲဒုးဝဲဒၣ်လၢ ဟဲဒုးန့ၢ်ဝဲလၢ 89 အလီၢ်ခံ ဒီးဟဲထီၣ်ဆီလီၤအတၢ်လီၢ်တၢ်ကျဲသ့ၣ်တဖၣ်ဒီး အိၣ်ဝဲတုၤလၢမုၢ်မဆါတနံၤညါဒီး ပှၤကညီဖိသ့ၣ်တဖၣ်ဖဲ ပက့ၤကွၢ်ဖဲတၢ်မၤတၢ်ပတုာ်တၢ်ခးဟးဂီၤဝံၤအလီၢ်ခံဒီး အဝဲသ့ၣ်ခးထီၣ်အခီၣ်ခါလၢကဟံးန့ၢ်က့ၤဝဲအဟီၣ်ကဝီၤသ့ၣ်တဖၣ်န့ၣ်ဒီး အန့ၢ်က့ၤဝဲဒၣ် ဖးအါညါ လၢသုးက့ယဲၢ်တပၤမ့ၢ်ဂ့ၤ သုးက့ဃုမ့ၢ်ဂ့ၤ လၢသုးက့တၢခံသၢနီၤ ဒီးလၢ သုးက့နွံစ့ၢ်ကီး အဝဲသ့ၣ်န့ၣ်စးထီၣ်ဒီး အဝဲ ဆီၣ်ဖျိးဝဲသုးစခါ တနီၤဖဲထံဆၢကီၢ်ဆၢဒီး ဘၣ်ဆၣ်သနာ်က့အိၣ်အါမး ပယီၤသ့ၣ်တဖၣ်န့ၣ် အိၣ်ဒီဒူၣ်ဒံး ဒီး ပက့ၤကွၢ်က့ၤနီၤ ပှၤက့ၤထီၣ်တၢ်လီၢ်တနီၤနီၤန့ၣ် ထီၣ်ဘၣ်ကီ ဒီးတနီၤထီၣ်ဘၣ်ညီ ဒီးဒ်သိးယတဲတ့ၢ်လၢညါအသိး တဲဝဲဒၣ်လၢပမ့ၢ်လဲၤန့ၣ် တဲကျၢၤဘျီ အဝဲသ့ၣ်ကပာ်လီၤတၢ်စုကဝဲၤ ဒီးဘၣ်ဆၣ်သနာ်က့ ပထံၣ်ဘၣ်က့ၤလၢ တနီၤနီၤဒ်သိးအဝဲသ့ၣ်တဲဒီးပှၤလဲၤခးအီၤတသီခံသီဒီး အဝဲသ့ၣ်စံၣ်လီၤ မ့ၢ်တပာ်လီၤတၢ်စုကဝဲၤန့ၣ်နီၤ စံၣ်မုၢ်ပြံပြါ ဒီးပက့ၤကွၢ်က့ၤလၢ ကီၢ်ပယီၤပူၤ တၢ်အိၣ်သးလၢမုၢ်မဆါတနံၤညါအံၤ တုၤမ့ၢ် ဟီၣ်ခိၣ်ဟိးဒီး တၢ်သံတၢ်ပှၢ်အိၣ်ထီၣ်နီၤ ဒီးပှၤတနီၤဟဲသံကွၢ်အံၤ ဟီၣ်ခိၣ်ဟိးန့ၣ် အဝဲတၢ်ဂ့ၢ်ကဲထီၣ်လဲၣ် ဟီၣ်ခိၣ်ဟိးန့ၣ် တၢ်ဂ့ၢ်ကဲထီၣ်သး ပမ့ၢ်က့ၤဃုသ့ၣ်ညါခီန့ၣ် ဘၣ်ဃးဝဲဒၣ်လၢဟီၣ်ခိၣ်အဖီလာ်န့ၣ် အိၣ်လၢဘ့ၣ်ဘၣ်သ့ၣ်တဖၣ်လၢ အဘၣ်လၢဟီၣ်ခိၣ်ဟိးအကျိၤလၢ ပကတဲဘၣ်ဃံဃုာ်သးန့ၣ် ဘၣ်တိဘၣ်တဲာ်လီၤသးန့ၣ် အိၣ်ဝဲဒၣ်လၢ အဘၣ်ဝဲအဆၢဖဲ ကီၢ်ပယီၤခၢၣ်သးန့ၣ် အိၣ်ဝဲဖဲန့ၣ်လၢ India အလၢဘ့ၣ်ပှၢ်ဒီးလၢ ပကတဲလၢ ကီၢ်လၢအံၣ်စရ့လးတပၤအလၢဘ့ၣ်ပှၢ်န့ၣ် အဝဲဘၣ်တိဆၢအိၣ်ဖဲန့ၣ်နီၤ တၢ်ဘၣ်တိခံခါန့ၣ် အဝဲအိၣ်ဟဲဘၣ်ဂ့ၤဂီၤတဘျီတဘျီ ဒီး အမၤဘူးလိာ်သး မၤဘူးထီၣ်လိာ်သး ဒီးပက့ၤကွၢ်လၢပှၤတဲဝဲန့ၣ်နီၤ တုၤမ့ၢ်အဘၣ်တိလိာ်သးဒီးတပျၢ် အမ့ၢ်ဒိၣ်ထီၣ်ဒီးကဲထီၣ်ဝဲဒၣ်လၢ ဟီၣ်ခိၣ်ဟိး ဒီးတုၤမ့ၢ်တၢ်ကဲထီၣ်သးလၢဟီၣ်ခိၣ်ဟိးတဘျီန့ၣ် ပထံၣ်ဘၣ်လၢ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ဝဲခီဖျိလၢထံကီၢ်တဘ့ၣ်လၢ သုး ပဒိၣ်သုးမီၤစိရိၤဟံးဆူၣ်တၢ်စိတၢ်ကမီၤဒီး ပကတဲလၢ တၢ်ကတဲာ်ကတီၤသးတအိၣ်လၢတၢ်နီတမံၤဘၣ်. ဒီးပက့ၤကွၢ်လီၤဆီလၢစကဲတပၤန့ၣ် ခီဖျိလၢ ပကတဲလၢပဒိၣ်ဝဲတဖုလၢပကိးလၢ NUG ပဒိၣ်နီၤ အဝဲသ့ၣ်ကိးလၢပဒိၣ်တဖုန့ၣ် အဝဲသ့ၣ်န့ၣ် အဝဲသ့ၣ်တဲဝဲဒၣ်လၢအဝဲသ့ၣ်ဟီၣ်ကဝီၤ ဒီးမ့မ့ၢ်အဝဲတဖုအီၤဒီးအိၣ်လၢ နေပြည်တော် လီၤလၢ မန္တလေး သ့ၣ်မတၤသ့ၣ်ဒီး အဝဲသ့ၣ်န့ၣ် ခီဖျိဂုၤဒီးတၢ်စိတၢ်ကမီၤဒီး ဖဲဟီၣ်ခိၣ်ဟိးဒီး ပက့ၤကွၢ်က့ၤလၢ တလၢ ပယီၤသုးလၢအိၣ်ဒီးတၢ်စိတၢ်ကမီၤသ့ၣ် အဝဲသ့ၣ်ဂုာ်ကျဲးစၢး ဃ့တၢ်ခွဲးတၢ်ယာ်လၢ ထံကီၢ်ဂုၤဂၤဒီး ပှၤဟဲမၤစၢၤအဝဲသ့ၣ်ဒီး အဝဲသ့ၣ်မၤစၢၤဝဲဒၣ်လၢ ပကတဲအဘူးကတၢၢ်ဖဲအဝဲသ့ၣ်ပၢဝဲန့ၣ်သ့ၣ်တဖၣ်န့ၣ်, ဒီးမ့ၢ်လၢ NUG ဟီၣ်ကဝီၤဟီဒုန့ၣ် ပကတဲသ့ၣ်မး ပှၤတဘၣ်သးလဲၤမၤစၢၤအါဘၣ်ဒီး ပက့ၤကွၢ်က့ၤန့ၣ် အဝဲသ့ၣ်တဲဝဲဒၣ်လၢ NUG ပၢတၢ်ဟီၣ်ကဝီၤ လၢစကဲတပၤန့ၣ်နီၤ, ဒီးတုၤမ့ၢ်တၢ်ဘၣ်ဒိဘၣ်ထံးမ့ၢ်အါ မ့ၢ်သံမ့ၢ်လီၤပှီၢ်ဒီး ပှၤလဲၤမၤစၢၤတအိၣ်ဘၣ်ဒီး ပက့ၤကွၢ်က့ၤန့ၣ် အကဲထီၣ်က့ၤသးလၢ တၢ် အနံၤသီအါဒီး ပှၤတကြၢးသံတဖၣ်န့ၣ် သံတီၢ်လၢတၢ်ဖီလာ်ဒီး အမဲာ်ညါန့ၣ် တၢ်ဟဲနၢအုၣ်ထီၣ်က့ၤသ့ၣ်တဖၣ်ဒီး ပက့ၤကွၢ်က့ၤဒီး အကဲတၢ်သးအုးတမံၤနီၤ. ပမ့ၢ်တဲလၢ ပဒုးလိာ်သးလၢပယီၤ ဘၣ်ဆၣ်သနာ်က့ တုၤမ့ၢ်ပက့ၤကွၢ်အံၤ ပှၤဟီၣ်ခိၣ်ဖိနီၤ ပှၤကညီဒ်သိးလီၤ ပကတဲန့ၣ်မး ပှၤ ပဟီၣ်ခိၣ်ဖိဒ်သိးဒီး တုၤမ့ၢ်ပထံၣ်ဘၣ်က့ၤလၢ တၢ်သံတၢ်ပှၢ်တၢ်ဒိဘၣ်ထံးလၢပကတဲလၢဟီၣ်ခိၣ်န့ဆၢၣ်အတၢ်အိၣ်သးဒ်ဂီၢ်ဒီး ပသးတမုာ်ယဲၢ်ဘၣ်နီၤ ပကွၢ်က့ၤဒီး ပမ့ၢ်က့ၤကွၢ်က့ၤလၢ ပယီၤတဖုဒ်တမ့ၢ်လၢပကွၢ်န့ၢ်ဘၣ်ဒီး အါစုအါဘျီဒီး အဝဲ ပကတဲတ့ၢ်မးလၢခီဖျိလၢ အခိၣ်အနၢ်သ့ၣ်ပၢတၢ်တဘၣ်ဘၣ်ဒီး မၤနၢၤအီၣ်ဃီၣ်တၢ်အါအဃိန့ၣ်မ့ၢ် ပကတဲလၢတၢ်ဒဲးဘးဟဲဘၣ်ပှၤကလုာ်ဒီး ပတဲတဘၣ်ယဲၢ်ဘၣ်နီၤ. နာ်က့ယအဲၣ်ဒိးတဲအီၤန့ၣ် တုၤမ့ၢ်ပက့ၤထံၣ်လၢတၢ်သံတၢ်ပှၢ်လီၤဒီး ပသးတမုာ်ယဲၢ်ဘၣ် ဒီးပကွၢ်က့ၤဒီး လီၤသူၣ်အုးသးအုး ဒီးမ့မ့ၢ်လၢထံကီၢ်လၢ ပကတဲလၢပှၤကညီဖိလၢအိၣ်လၢထံချၢကီၢ်ချၢသ့ၣ်တဖၣ်နီၤ တဘၣ်ကွၢ်ဆၢၣ်မဲာ်ဒီးတၢ်ဒ်န့ၣ်ဘၣ်ဒီး အိၣ်ဘၣ်မုာ် ဒီးဘၣ်ဆၣ်သနာ်က့န့ၣ် ပပှၤကညီဖိ အဟီၣ်ကဝီၤစ့ၢ်ကီး ဟီၣ်ခိၣ်ဟူးဝဲ ဘၣ်ဆၣ်သနာ်က့တမ့ၢ်လၢ ပှၤကညီဟံၣ်တၢၤဃီတၢၤအိၣ်လီၤဘီလီၤမုၢ်ဒီး ဟီၣ်ခိၣ်ဟူးနာ်က့ တၢ်လီၤပျံၤလီၤဖုး တၢ်ဘၣ်ဒိဘၣ်ထံးတအိၣ်ဘၣ်ဒီး တမ့ၢ်လၢအဆူၣ်ဘၣ်အဃိန့ၣ်နီၤ. တၢ်တတီၤညါအံၤ ယတတဲ video နီတချံးဘၣ်နီၤ ဘၣ်ဃး 21 အတၢ်ဂ့ၢ်နီၤ လၢပှၤလဲၤထီၣ်ခးမ့ၢ်ယတတဲဘၣ် ဒီးယအိၣ်ခိးယသရၣ်နီၤ ပဃုပာ်ဖှိၣ် information တနီၤ ဒီးယတတဲဘၣ်ဒီး တၢ်ဂ့ၢ်ဘၣ်ဃးဟီၣ်ခိၣ်ဟူးန့ၣ် ယတတဲယဲၢ်ဘၣ် ဒီးတၢ်ဂ့ၢ်န့ၣ်အိၣ်တဘျုးမံၤညါ ဘၣ်ဆၣ်သနာ်က့ ပအိၣ်ဘှံးပာ်အိၣ်ဘှံးအဃိန့ၣ် ဆၢမုၢ်လၢ်လၢ ပှၤတနီၤကနၣ်ပၢၢ်စၢၤယဲၢ်နီၤ. တၢ်လၢ တၢ်ဖံးတၢ်မၤခဲလၢာ်န့ၣ် အအိၣ်ဝဲဒၣ်ဒီး ပကတဲလၢ တၢ်ဘၣ်ဟ့ၣ်လီၤသးနီၤ တၢ် နဘၣ်ဃုသ့ၣ်ညါ နဘၣ်ဂုာ်ကျဲးစၢးပာ်ဖှိၣ် information သ့ၣ်တဖၣ် ဒီးတမ့ၢ်လၢပတဲဘၣ်ခဲလၢာ်ဒီး ပမ့ၢ်လဲၤတဲဒီး ကဲဝဲဒၣ်တၢ်သဘံၣ်သဘုၣ် ဒီးယက့ၤကွၢ်က့ၤနီၤ ယဘၣ်သးအိၣ်ဘှံးန့ၣ် စံးတၢ်န့ၣ် ယတဲယဲတ့မၤစၢၤအတၢ်ဂ့ၢ်တၢ်ကျိၤဒီး ပှၤဟဲ comment တနီၤနီၤဒီး ဟ့ၣ်တၢ်သးမံက့ဘၣ်နီၤ. နာ်က့ဒီး ယတပာ်ဒ့ၣ်ပာ်ကမၣ်ယဲၢ်ဘၣ်မး ခီဖျိလၢ တနီၤနီၤဒီးထံၣ်ဝဲဒ်လဲၣ်ဒီးသ့ၣ်ညါက့ဘၣ် နာ်က့ဘၣ်ဆၣ်သနာ်က့နီၢ်နီၢ် တၢ်ဂ့ၢ်ဒ်န့ၣ်သ့ၣ်တဖၣ်န့ၣ် အကဲဝဲဒၣ်လၢ ယဲယနီၢ်ကစၢ်ဒၣ်ဝဲနီၤ ယသးအိၣ်လီၤဆီလၢ ယဘၣ်သးဃုသ့ၣ်ညါက့ၤဒီး ယဘၣ်သး ပာ်ဖျါထီၣ်က့ၤလၢဒ်သိး ပှၤလၢအဟဲမၤတၢ်တဂၤန့ၣ်အမံၤနီၤ. လၢပှၤမၢလီၤတၢ်သ့ၣ်မတၤသ့ၣ် တၢ်ကရၢကရိတၢ်ဘျးစဲသ့ၣ်တဖၣ်န့ၣ် ပှၤအါဂၤသ့ၣ်ညါလံနီၤ ပှၤသ့ၣ်ညါဒီဒူၣ်လံနီၤ ဝဲစ့ၢ်ကီးပတဘၣ်သးတဲလၢၤဘၣ် ခီဖျိပှၤကညီဖိတၢ်လီၤဖးအိၣ်န့ၣ် တၢ်သံတၢ်ပှၢ်အိၣ်ထီၣ်ဒီး ပယီၤသ့ၣ်တဖၣ်န့ၣ်ဟံးန့ၢ်တၢ်ခွဲးတၢ်ယာ်အဃိန့ၣ်နီၤ တတဲဘၣ်သးလၢတၢ်ကရၢကရိဘၣ်. ဘၣ်ဆၣ်န့ၣ်လၢအမၢလီၤပှၤဝံၤလၢပှၤဟဲမၤတၢ်တဂၤန့ၣ်နီၤ ကၠီၤသူအကၠီၤဝါအမံၤဒ်လဲၣ်နီၤ ဘၣ်သ့ၣ်သ့ၣ်န့ၣ် ယသ့ၣ်ညါဘၣ် ဘၣ်ဆၣ်န့ၣ် ယတဲတဘူၣ်တသ့ဒံးဘၣ် စံးတၢ်န့ၣ်လၢ အနီၢ်ကစၢ်တတဲဖျါထီၣ်ဝဲလၢယၤလီၤဒံးဘၣ် ပှၤတအိၣ်ဘၣ် မ့ၢ်လီၤပှၤကဟဲတဲလၢတၢ်တဂၤန့ၣ်လီၤတံၢ်လီၤတအိၣ်ဘၣ်. နာ်က့လၢ ယသ့ၣ်ညါန့ၣ်အိၣ်ဘၣ်စၢၤယဲ ဒီးယမ့ၢ်တဲဒီး ယဘၣ်ယိၣ်လၢကဲထီၣ် အကမၣ်ဒီး တဂ့ၤယဲဘၣ် နာ်က့ ယသ့ၣ်ညါဒီးယသ့ၣ်ညါပာ်စၢၤအဃိန့ၣ် ယတဘၣ်သးတဲဘၣ် တၢ်ဂ့ၢ်တဘၣ် နာ်က့ ယအဲၣ်ဒိးဟီန့ၣ် ယအဲၣ်ဒိးဟဲတဲဟီဒီး သ့ၣ်ညါဂ့ၤတသ့ၣ်ညါဂ့ၤတလိၣ်ဘၣ် နာ်က့ တၢ်စံၣ်စိၤတဲစိၤန့ၣ် ပအဲၣ်ဒိးပာ်ဃာ်လၢအကဲဒ်သိး တၢ်စံၣ်စိၤတဲစိၤဒ်သိး ပကတဲသ့မးလၢ ပှၤကကွဲးနီၣ်ကွဲးဃါဝဲသ့ ပှၤတဂၤန့ၣ်လီၤ မၤတၢ်မၤတၢ်မၤတၢ် ဒ်သိးပှၤ ဟဲကူၣ်သံစီၤဘၣ်အူကၠံန့ၣ် မတၤတဂၤလဲၣ်နီၤ အလဲၤကိးန့ၢ်ပယီၤသုးခိၣ်မတၤတဂၤလဲၣ် တၢ်ဒ်န့ၣ်မျိုး ယအဲၣ်ဒိးတဲမး ပအဲၣ်ဒိး ပလၢပမၤတၢ်ကစီၣ်အ live လၢပကတဲလၢတၢ်စံၣ်စိၤတဲစိၤ live ပအဲၣ်ဒိးပာ်ဖျါဝဲတၢ်ဒ်န့ၣ်သ့ၣ်တဖၣ်ဒီး ပအဲၣ်ဒိးလၢပကဃုသ့ၣ်ညါစၢၤပှၤ ဒီးပကတဲပျးပှၤ ဒီး တမ့ၢ်လၢပကဟးရၣ်လီၤလၢတၢ်ကစီၣ်ပူၤဘၣ်နီၤ မ့ၢ်တခီပအိၣ်ဝဲဒၣ်လၢ တၢ်ကွဲးနီၣ်ကွဲးဃါပူၤလၢတၢ်စံၣ်စိၤတဲစိၤလံာ်ကွဲးနီၣ်တဘ့ၣ်ပူၤယါန့ၣ် ဘၣ်မနုၤလဲၣ်ပှၤ တနီၤနီၤဒုးသ့ၣ်ညါလံ ဘၣ်ဆၣ်သနာ်က့ အသ့ၣ်ညါဝဲနာ်က့ အတကွဲးဝဲလီၤတံၢ်လီၤဆဲးဘၣ်လီၤဒီး ပှၤတဂၤန့ၣ်ဒီးအသကိးမတၤတဂၤလဲၣ် တသ့ၣ်ညါဝဲနီၤ မ့ၢ်အကၠါဘျ့ဒုးတဲဝဲဘၣ်နီၤ ဒ်သိးယသ့ၣ်ညါအသိးန့ၣ် အဃိန့ၣ်ဒ်လဲၣ်လီၤဒုးဒီး နအဲၣ်ဒိးတဲန့ၣ် တၢ်မၤဒ်န့ၣ်သ့ၣ်တဖၣ်နီၤ ပသးစဲလၢတၢ်ဒ်န့ၣ် ဒီးမ့ၢ်တၢ်ကစီၣ်မုၢ်ဆ့ၣ်မုၢ်ဂီၤဒီးတၢ်နအိးထီၣ်လီၤဒီး နတဲယၤတဲပှၤတဲဒီဒူၣ်လံနီၤ ဒီးအဃိန့ၣ် ပတဘၣ်သးတဲစ့ၢ်ဘၣ် ဒီးတၢ်ဂ့ၢ်တၢ်ကျိၤဒုး ပအိၣ်လၢ ပကတဲမတၤလဲၣ် ပအိၣ်လၢပဆိကမိၣ်တၢၣ်ပီၣ်လိာ်သးဖၢလီၤနီၤ တတဲဘၣ်တၢ်နီတမံၤဘၣ်အဃိန့ၣ် တဲဒုးနၢ်ဟူပှၤတနီၤနီၤလၢ ခိးကနၣ်ဒံးဝဲဒၣ် လံာ်ခိၣ်လံာ်ဆၢနၢၤသ့ၣ်တဖၣ်နီၤ ယသ့ၣ်ညါတၢ်ဂ့ၢ်န့ၣ် မ့ၢ်ဘၣ်ပှၤနၢ်န့ၣ် ပှၤကနၣ်ဒီဒူၣ်ဒီးတၢ်တနီၤနီၤဒီး ပှၤကနၣ်တမုာ်ဒီးပှၤလဲၤတလၢအိၣ်ဝဲလီၤ. ဘၣ်မတၤလဲၣ် ဟီၣ်ခိၣ်တဘ့ၣ်ချၢတဘျီညါ ပှၤတဲတၢ်အါမးအဃိန့ၣ် ပဝဲစ့ၢ်ကီး ပပာ်အိၣ်ဘှံးသးတဖျၢၣ်တဖျၢၣ် ဒီးပှၤလၢအဟ့ၣ်ဂံၢ်ဟ့ၣ်ဘါဒံးတၢ်သ့ၣ်တဖၣ်နီၤ ဟဲ comment ဖဲတၢ်ဖီလာ်န့ၣ်နီၤ သုအဲၣ်ဒိးတဲယါလဲၣ် သုအဲၣ်ဒိးဘှီက့ၤထီၣ်ယါလဲၣ် အဲၣ်ဒိးတဲဆါယါလဲၣ် တဲသ့နီၤ ပကဂုာ်ကျဲးစၢးဘှီ မၤဘၣ်က့ၤ ဒီးလၢတနံၤညါအံၤဒီး ယချုးယဒါဒီးတၢ်ကိၢ်လီၤဒီး ယဟးကသုၣ်လၢတၢ်ချၢတဂၤဒီး ယဟဲတဲလီၤယတၢ်ဒ်သိး ပှၤတနီၤကနၣ်ပၢၢ်ထွဲဝဲဒၣ်လၢ ပတၢ်ဖံးတၢ်မၤမ့ၢ်ဂ့ၤ ပတၢ်အိၣ်သးလၢထံကီၢ်ချၢကီၢ်ချၢဒီး ပသးစဲဘူးလၢကီၢ်ပူၤဒ်လဲၣ်ဒီး ပဘၣ်ဆိကမိၣ်ဒၣ်လၢ ခီပညီန့ၣ် ပခိၣ်နူာ်မနုၤအိၣ်ဒီးတၢ်ဂ့ၢ်သ့ၣ်တဖၣ်န့ၣ် ပသးတမုာ်ဘၣ်န့ၣ် ပမၤတၢ်တဘၣ်နီတမံၤအလီၢ်ဒီး ပအိၣ်တူၢ်ယူၤတူၢ်ယူၤဒီး ပဆိကမိၣ်သး ပဟးတၢ်ချၢ ပတဲဖံးထီၣ်ပသးဒီး ပဟးကသါကလံၤဆံ အိၣ်လၢကီၢ်ချၢန့ၣ် အဝဲ depression အါမး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကွၢ်ဆၢၣ်မဲာ်ဒီး depression နီၤ. အဃိန့ၣ် တၢ်သးဆီၣ်သနံးသ့ၣ်တဖၣ်န့ၣ်ဒ်သိး ပကတဲလၢအကလီၤစှၤဂီၢ်န့ၣ် ဘၣ်ဟးလၢ ပှၢ်ကီဟီၣ်ခိၣ်န့ဆၢၣ်တၢ်ဃံတၢ်လၤသ့ၣ်တဖၣ်ဒီး ကသၣ်ကလံၤဆှံ ဒီးသးပှၢ်ထီၣ်န့ၣ် ဘၣ်ကတီၤတၢ်ဆိၣ်ချ့ဝဲန့ၣ် တၢ်လၢအရ့ဒိၣ်ကတၢၢ်လီၤနီၤ. အဃိန့ၣ် video တချံဒီး ယကပာ်ပတုာ်ဖဲလီၤ. အဃိန့ၣ် ဆၢမုၢ်လၢ်လၢသုကဟ့ၣ်ဂံၢ်ဘါဒံး. OK အိၣ်ဆူၣ်သးဖှံကိးဂၤဒဲး bye bye.